ဟါလၢအဂ့ၤ ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တဂီၤညါအံၤန့ၣ် ယဟဲတုၤဝဲဒၣ်လၢသဝီပကိးဝဲဒၣ်လၢလ့ဖိဒ့နီၤ, မ့ၢ်ဧါ လ့ဖိဒ့နီၤ, သဝီလ့ဖိဒ့ဖဲဟ့ၣ်တၢ်မၤစၢၤနီၤ, ပှၤလၢအမၤစၢၤတၢ်တဘျီညါအံၤန့ၣ် ပှၤတဂၤအံၤန့ၣ် အဝဲဒၣ်တပာ်ဖျါထီၣ်အမံၤဘၣ်, ကိးဖျါထီၣ်အမံၤတအဲၣ်ဝဲဒၣ်ဘၣ် တဲဝဲဒၣ်, အဃိသတးဒီးန့ၣ်နီၤ တဲပၠးထဲလၢအဝဲဒၣ်အိၣ်လၢတၢ်လီၢ်တၢ်ကျဲ အိၣ်ဝဲဒၣ်လၢ Utica နီၤ, လၢ New York လၢကီၢ်အမဲရကၤ, အဝဲဒၣ်ကဲဝဲဒၣ်ပှၤလၢ သူၣ်အိၣ်သးအိၣ်နီၤ, ဟ့ၣ်လီၤဝဲဒၣ်သုတၢ်မၤစၢၤလၢတၢ်တဘျီညါအံၤနီၤ, တၢ်မၤစၢၤန့ၣ် ဒ်သိးဒီးအိၣ်ဝဲဒၣ်လၢတၢ်မဲာ်ညါန့ၣ်လီၤ. အိၣ်ဝဲဒၣ်ဆီဒံၣ်တကး မၤမၣ်တဖၣ် သိသၢကိ အဝဲဒၣ်ဒီးညၣ်ဒၢ ဒီးညၣ်ဃ့ ဒီးအံသၣ် ဒီးဘုသၣ်နီၤ, ဒီးဆိကမိၣ်လၢတၢ်ကိးပူၤန့ၣ် ပၣ်ဃုာ်စ့ၢ်ကီး, ဒီးတဖျၢၣ်န့ၣ်ဒီး လီၤလၢဝဲဒၣ်က့ ခံမၢယဲၢ်ပီၢ်ပှ့ၤနီၤ, အဃိသတးဒီးန့ၣ်ဒီး ဘုသၣ်တဂၤသၢတဲဒ် ဆိကမိၣ်လၢသုအီၣ်ကန့ၢ်တၢ်ခီတသီခံသီနီၤ. အဃိသတးန့ၣ် ပစံးဘျုးစံးဖှိၣ်ဘၣ်ပှၤလၢအမၤစၢၤတၢ်တဂၤအံၤဒိၣ်မးနီၤ, အဝဲဒၣ်မ့ၢ်တပာ်ဖျါမံၤဘၣ် ဘၣ်ဆၣ်နာ်က့ဒီး ပစံးဘျုးစံးဖှိၣ်ဘၣ်ဒိၣ်မးလီၤ. ကဲမတၤတဂၤလဲၣ် မံၤလၢမုၢ်ပံာ်န့ၣ် ဖဲလဲၣ်ဂၤလဲၣ်, မုၢ်ပံာ် အီၤ နဲဒၣ်နမံၤလၢမုၢ်ပံာ်နီၤ, အီၣ်တဘျုးနီၤ နဲဒၣ်, ပှၤနဖဲတဘိဂ့ၤမး တဘျုးဘိညါအံၤနီၤ, နပၢ်ဒီးထးဆဲးကဲးတဘ့ၣ် မုၢ်ပံာ်နီၤ နဲနအိၣ်ပှဲၤနံၣ်လံလဲၣ်န့ၣ်, အိၣ် 10, 20 လံယၤ, အိၣ်ကၣ်, ကးဘၣ် ဝဲကးဘၣ် အဲၣ်ဝဲဒၣ်ဘၣ်, လၢဘုဆှဲဂၤမး ဖျၢၣ်ဂၤလီၤ နဲဒၣ်, နဲဒၣ်ဂၤဒီး နလံဒီး အိၣ်နထးဆဲးကဲးတဂၤတဘိဒီးက့ၤ ကနၣ်တသ့နီၤ ပှ့ၤနအိၣ်ဒီး နတၢ်ဒုးလဲၤတၢ်ထး နတၢ်ဒုးလဲၤအံၤက့ယၤအံၤ, ဘၣ်ကိးနတၢ်ဒုးလဲၤတၢ်တဘိအံၤ, ဖဲကျီၢ်, ဖဲကျီၢ်တဘိန့ၣ်, တၢ်မၤဃံ, တၢ်မၤဃံ, ကဲ ဆူမဲာ်ညါတဂၤ သ့ၣ်ဝါ, နဲဒၣ်အဆၢထၢၣ်စဲးဖိ, နဲနမံၤလၢသ့ၣ်ဝါ, နဲနအိၣ်ပှဲၤနံၣ်လံလီၤ. 60, 70, တုၤလံယၤ, အမ့ၢ်ဘၣ်ပှၤလီၤ 100 ဒ်မ့ၢ်ဘၣ်, ကဲနီၤ တနံၤညါအံၤန့ၣ်နီၤ မ့ၢ်ဝဲဒၣ်ပှၤဒီပုၢ်ဝဲၢ်သၢဒၢးအံၤနီၤ လၢပဟဲဟ့ၣ်အသူဝဲသ့ၣ်တဖၣ်တၢ်မၤစၢၤ, အံၤန့ၣ် ဒၢးတဖျၢၣ်အံၤ မတၤတဂၤဒၢးလဲၣ် တၢ်တဖျၢၣ်အံၤ, နဒၢးနီၤ အဝဲဒၣ်ဘုဆှဲဒၢးနီၤ တၢ်တဖျၢၣ်အံၤ, အဝဲဒၣ်ပလဲၤနီၤလၢပှၤဒၢးကိးဖျၢၣ်န့ၣ် တသ့တညီဘၣ်အဃိသတးဒီး ပဟဲနီၤဖှိၣ်ကဒါက့ၤဖဲဖဲအံၤ, ပဟဲနီၤဖှိၣ်ကဒါဖဲဖဲအံၤ, အဃိသတးန့ၣ်ဒီး ကဲလၢသုကျါန့ၣ် သုအဲၣ်ဒိးစံးဘျုးစံးဖှိၣ်က့ၤပှၤလၢအမၤစၢၤသုနီတဂၤဧါ တဲ, စံးဘျုးစံးဖှိၣ်ပှၤတၢ်စဲးဖိ, လၢန့ၣ်ဂၤန့ၣ် အဝဲကဲမတၤလဲၣ် ဝံသးစူၤ ဟဲလီၤလၢစဲးဖိ, နကဲ อบต. ဧါ နကဲ, ကဲတၢ်နီတမံၤဘၣ်, ชาวบ้านธรรมดา လီၤနီၤ ကဲနတဲပျးဘၣ်လၢပှၤသၢဂၤဂ့ၢ်ကျိၤစဲးဖိ မ့ၢ်အနီၢ်ပီၣ်နီၢ်နးဟဲသးဂ့ၢ်ကျိၤကလဲၣ်ခီလဲၣ်မး တၢ်ခီန့ၣ် ဒ်သိးလၢဘုဆှဲန့ၣ် အဝဲန့ၣ် အဖိလံၤန့ၣ် ထီၣ်ပာ်လီၤဖးလၢလံနီၤ အဝဲဒီးမၤတကဲအီၣ်တကဲလၢၤဘၣ်, ဝဲလီၤဒီးမ့ၢ်ပှၤတ့ကၢ်န့ၣ်ဒီး, တ့ကၢ်န့ၣ်ဒီး ကအိၣ်က့ၤတဂၤလီၤ, အိၣ်က့ၤတဂၤ လီၤ အဖိလံၤဟဲကွၢ်လၢန့ၣ်ဂၤထံၣ်န့ၣ်ဂၤထံၣ်ယဲန့ၣ်, ဝဲလီၤလၢအဂၤဃီဒီး အဖိနာ်က့န့ၣ်ထီၣ်ပာ်လၢလံယဲလီၤ, အဖိမုၣ်တဂၤထီၣ်ပာ်, အဖိမုၣ်တဂၤလီၤ, မ့ၢ်အဂၤမ့ၢ်အါလၢညါ, တဂၤဒၣ်တၢ်မံၤလီၤ, အအိၣ်တဂၤယဲခါအံၤ, အလံၤဃီဒီးအိၣ်ဟံၣ်လၢထိၣ်ဒိၣ်လံ တၢ်ဟဲထီၣ်ကၠိဝဲတၢ်ဟဲအိၣ်ဒီးန့ၣ်, ဟဲအိၣ်ဒီး, ဝဲတၢ်ကွၢ်ဆွဲက့ၤခံက့ၤ လၢန့ၣ်ဂၤဃီမး လၢအဝဲဃီဒီး နာ်က့ဒီး အအိၣ်က့ၤခံဂၤယဲလီၤဒီး အမါအိၣ်ဒံးက့ၤ, အမါအိၣ်ဒံးနီၤ, အိၣ်က့ၤခံဂၤလီၤ မၤကဲလၢၤက့ဘၣ်, အဃိန့ၣ်ဒီး နီၢ်ကီၢ်နီၢ်နးယဲလီၤ, မၤဘၣ်ယဲဘၣ်, ဖိလံၤအိၣ်ဒီးထံးဒီးတၢ် ကွၢ်စူၣ်ကွၢ်လံအီၤ တၢ်ကွၢ်ဆွဲခံဒီး တၢ်ဖိကဒါဂၤဒီးတၢ်ထီၣ်ကၠိဒီး မၤတဘၣ်ယၤဆၢဝဲဒီးတအိၣ်က့ဘၣ်, မ့ၢ်ဝဲ မ့ၢ်ဝဲ, ပသ့ၣ်ညါဘၣ် ပှၤသၢဂၤအံၤတၢ်အိၣ်သးလံနီၤ, အဃိသတးဒီး ဘၣ်စံးဘျုးစံးဖှိၣ်နၤစ့ၢ်ကီးနီၤ တဘျီညါအံၤဒီးလၢနဟဲပကတဲတ့ၢ်မးန ဟးဃုန့ၢ်ပှၤနီၤ ပှၤလၢအလိၣ်တၢ်မၤစၢၤသ့ၣ်တဖၣ်ဒီး အဃိသတးန့ၣ်ဒီး မ့ၢ်တၢ်လၢအဂ့ၤလီၤ တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲလၢသုကျါပှၤအဲၣ်ဒိးကတိၤစံးဘျုးစံးဖှိၣ်တၢ်အိၣ်ဂၤယၤ ဆူတီန့ၢ်အီၤကဲ တၢ်မၤစၢၤတၢ် ဆူတီန့ၢ်အီၤကဲ တၢ်ဘျုးတၢ်ဖှိၣ် တၢ်ဘျုးတၢ်ဖှိၣ် မၤသ့အိၣ်မၤထီၣ်ထီက့ၤ တုၤနံၣ်ဆူညါထီၣ်က့ၤထီက့ၤ မ့ၢ် တၢ်ဘျုးလီၤ. အဝဲန့ၣ်မ့ၢ်ဝဲဒၣ် မ့ၢ်ဝဲဒၣ်ပှၤလၢအဒိးန့ၢ်ဘၣ်တၢ်မၤစၢၤသ့ၣ်တဖၣ် တၢ်ဘျုးတၢ်ဖှိၣ်ခီလီဘၣ် သုမၤသ့အီၣ်အိၣ်တ့ၢ်တုၤနံၣ်ဆူညါ မ့ၢ် ထီၣ်က့ၤဒုး ထီၣ်က့ၤဒုးသ့ၣ် မ့ၢ် ဝံၤလံ ကတၢၢ်လံဧါ, ဘၣ်ကွၢ်လၢနၤမ့ၢ်ကတၢၢ်ဒီး ကတၢၢ်လံနီၤ, ကတၢၢ်လံတဲဝဲဒၣ်, မ့ၢ်ကတၢၢ်ဒီးကတၢၢ်, ကဲ မ့ၢ်ယၤန့ၣ်ခီန့ၣ်ဒီး ပစံးဘျုးစံးဖှိၣ်ပှၤလၢအမၤစၢၤတၢ်ဒိၣ်မးလီၤနီၤ, ဆိကမိၣ်လၢပကမၤကတၢၢ်က့ၤတၢ်ဂီၤမူထဲအံၤလီၤနီၤ, တၢ်ဘျုးလီၤ.